2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလၢလိၣ်ဘၣ်ဒိနၤတၢ်ဖိခဲလၢာ်, တနံၤအံၤ 2024 နံၣ် လါမးရှး 29 သီနံၤ လၢ R2K ကွဲၤလၢလိၣ်တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ KNLA ဒီးသုးပာ်ဖှိၣ်တဖၣ် ပၢဆှၢဃာ်ဝ့ၢ်ဖၣ်ပူၤတၢ်ကစီၣ်, ဘိၣ်ကၠးအ့ဒီးသ့စီၤမ့လၢထုးဖးအသးလၢဘိၣ်ဆံးသူၣ်တဖၣ် ပာ်ဖှိၣ်မၤသကိးက့ၤတၢ်ဒီးသုးကီၣ်ကးဝံၤ အိၣ်ဆၢထၢၣ်ကဒီးဒ် BGF, ကီၢ်ဆၣ်ကၠဲးမယီၤဒမသးသဝီ မ့ၣ်အူအီၣ်တၢ်န့ၣ် မ့ၢ်လၢသုးကီၣ်ကးအဃိအဂ့ၢ် NMSP-AD ဘိးဘၣ်ပာ်ဖျါတၢ်ကစီၣ်ဒီး ဖဲဘီလတံၢ်မိၢ် တိၤကၢ်တၢ်လီၢ်တၢ်ထံၣ်န့ၢ်ပှၤအစိၣ်ခံစိၣ် တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. ကညီကီၢ်စဲၣ်ဝ့ၢ်ဖၣ်ပူၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး သုးပာ်ဖှိၣ်တဖၣ်ပၢဆှၢဃာ်လံအဂ့ၢ် လီၢ်ကလုာ်ဃူဖိပဒိၣ် NUG ကလံၤထံးကီၢ်ခီနီၣ်ဂံၢ်ခံ ဘၣ်မူဘၣ်ဒါယဲၢ်ဝီတ့ၢ်အူတဲဝဲလီၤ. ပၢဆှၢဃာ်ဝ့ၢ်ဖၣ်ပူၤ ဒီတဝ့ၢ်န့ၣ်လံ. တမ့ၢ်လၢတၢ်ပၢဆှၢဃာ်တစိၤတလီၢ်ဘၣ်. ဝ့ၢ်ပူၤသုးကီၣ်ကးအသုးတအိၣ်လၢၤဘၣ်. သုးကီၣ်ကးတကပၤခးလီၤတၢ်လၢကလံၤကျါအဃိ ကမျၢၢ်တၢ်သံတၢ်ပှၢ်အိၣ်ဝဲအဂ့ၢ် အူတ့ၢ်အူတဲဝဲန့ၣ်လီၤ. KNLA သုးဖိတဖၣ်ဟံးန့ၢ်ဃာ်တၢ်လီၢ်လၢဝ့ၢ်ဖၣ်ပူၤဘူးအဂ့ၢ် KNU ကညီဒီကလုာ်စၢဖှိၣ်ကရၢပှၤတဲတၢ်ပၢ ပဒိၣ်စီၤကျၢၤစ့တဲဝဲဒ်အံၤလီၤ. မ့ၢ်ဒၣ်ဒ်ပသုးဂ့ၢ်ဝီတၢ်ပညိၣ်အသိးလီၤ. သုးကီၣ်ကးသုးကလၢၤခဲလၢာ်လၢအိၣ်ဖဲပဟီၣ်ကဝီၤတဖၣ် ကဒုးဖျိးကွံာ်အီၤအဂီၢ် မ့ၢ်တၢ်ဂ့ၢ်ခိၣ်သ့ၣ်န့ၣ်လီၤ. ဒ်တၢ်ပညိၣ်အသိး သုးကလၢၤလၢအိၣ်တဖၣ် လၢသုးဂ့ၢ်ဝီတကပၤ တၢ်လၢပကြၢးမၤတဖၣ်န့ၣ် ပမၤထွဲဝဲလီၤ. တကတီၢ်ဃီ လၢဝ့ၢ်ဖၣ်ပူၤဘူးဒု ပသုးဖိတဖၣ်ဟံးန့ၢ်ဃာ်တၢ်လီၢ်အဂ့ၢ်တဲဝဲန့ၣ်လီၤ. ဝ့ၢ်ဖၣ်ပူၤန့ၣ် မ့ၢ်ဝဲ KNU ကညီဒီကလုာ်စၢဖှိၣ်ကရၢသုးက့နီၣ်ဂံၢ် 5 ဟူးဂဲၤဟီၣ်ကဝီၤအသိး သုးကီၣ်ကးအသုး တၢ်တိာ်ကူၣ်ကျဲၤ စဘခ အိၣ်ဝဲတခါဝံၤ ခလရ 19, ခမရ 340, ခမရ 341 ဒီး ခမရ 343 သုးရ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. စးထီၣ်ဖဲလါမးရှး 19 သီအနံၤ ဝ့ၢ်ဖၣ်ပူၤကလံၤထံးတကပၤ မဲၢ်တရိၣ်, ဝ့ၢ်မိၢ်, တကိၢ်ဒဲး ကျဲလၢသုးကီၣ်ကးအသုးကလၢၤတကပၤ လဲၤထီၣ်က့ၤလီၤသ့ခဲလၢာ် KNU ဒီးသုးပာ်ဖှိၣ်တဖၣ်ကးတံာ်ဃာ်ဝဲအဂ့ၢ် KNU သုးက့နီၣ်ဂံၢ် 5 ဘိးဘၣ်ပာ်ဖျါဃာ်ဝဲလီၤ. ဖဲလါမးရှး 24 သီနံၤ သုးကီၣ်ကးဟဲတ့ၢ်လီၤမ့ၣ်ပိၢ်လၢ drone တဖၣ်အဃိ ကမျၢၢ်သၢဂၤဘၣ်သံအသိး ကမျၢၢ် 400 ဂၤဃၣ်ဃၣ်ဘၣ်ဃ့ၢ်ပူၤဖျဲးသးအဂ့ၢ် KNU သုးက့နီၣ်ဂံၢ် 5 ဘိးဘၣ်ပာ်ဖျါဃာ်ဝဲန့ၣ်လီၤ. R2K Radio 2 Karen. BGF သုးဖိတနီၤလၢဆီတလဲသးဆူ ကညီသုးမုၢ်ဒိၣ် KNA တဖၣ် ပာ်ဖှိၣ်မၤသကိးက့ၤတၢ်ဒီးသုးကီၣ်ကးဝံၤ အိၣ်ဆၢထၢၣ်ဒ် BGF အသိးအဂ့ၢ် တၢ်သ့ၣ်ညါဘၣ်လၢတၢ်ကစီၣ်လၢအိၣ်ဘူးဒီး BGF တဖၣ်န့ၣ်လီၤ. BGF လၢပာ်ဖှိၣ်မၤသကိးက့ၤတၢ်ဒီးသုးကီၣ်ကးန့ၣ် မ့ၢ်ဝဲဘိၣ်ကၠးအ့အသုးပာ်ဃုာ်, သ့စီၤမ့အသုးဖိတဖၣ်စ့ၢ်ကီး ပာ်ဃုာ်ဝဲအဂ့ၢ်တဲဝဲန့ၣ်လီၤ. သ့စီၤမ့တခီ ဘိၣ်ဆံးသူၣ်တတူၢ်လိာ်အီၤဘၣ်အဃိ နုာ်လီၤက့ၤဝဲဆူဘိၣ်ကၠးအ့အဖီလာ်န့ၣ်လီၤ. အဝဲသ့ၣ်တဖၣ်အိၣ်ဆၢထၢၣ်ကဒီးဒ် BGF တၢ်စဲပနီၣ်န့ၣ်လီၤ. ပာ်ဖှိၣ်မၤသကိးတၢ်လၢသုးကီၣ်ကးဒီး BGF တၢ်စဲပနီၣ်မ့ၢ်ပာ်န့ၣ် တမ့ၢ် KNA အပှၤဘၣ်အဂ့ၢ် KNA ပတီၢ်ထီခိၣ်နၢ်တဂၤတဲဟ့ၣ်ပလီၢ်ဝဲလီၤ. တၢ်လၢအဲၣ်ဒိးတဲဘၣ်ကမျၢၢ်တဖၣ်န့ၣ်မ့ၢ်ဝဲ ပတမၤသကိးတၢ်ဒီးသုးကီၣ်ကးလၢၤဘၣ်. သုးဖိတကပၤမ့ၢ်တဟ့ၣ်ဒုးသ့ၣ်ညါတၢ်နီတမံၤ မ့ၢ်အိၣ်သကိးတဘူၣ်ဃီဒီးသုးကီၣ်ကးဝံၤ ထီထီၣ် BGF တၢ်စဲပနီၣ်န့ၣ် တမ့ၢ် KNA သုးဖိဘၣ်အဂ့ၢ် ခိၣ်နၢ်ဝဲန့ၣ်တဲဝဲလီၤ. KNA လၢဘိၣ်ဆံးသူၣ်တီခိၣ်ရိၣ်မဲဝဲအံၤန့ၣ် ဟးထီၣ်လၢသုးကီၣ်ကးအစုတီၤဖီလာ်ဝံၤ တဟံးန့ၢ်လါလဲဒီးတၢ်အီၣ်တၢ်အီလၢသုးကီၣ်ကးအိၣ်ဘၣ်ဒီး အသုးမုၢ်သံၣ်ဘိဟံၣ်ဖိဃီဖိတဖၣ်တခီ KNA ဟ့ၣ်မၤစၢၤအီၤတၢ်အီၣ်တၢ်အီတဖၣ်န့ၣ်လီၤ. R2K Radio 2 Karen. ဖဲ 2024 နံၣ် လါမးရှး 27 သီနံၤ လၢတလၢကီၢ်စဲၣ်ကီၢ်ဆၣ်ကၠဲးမယီၤ ဒမသးသဝီ ကျိဖးဒိၣ်အချံလီၤတဲာ်အဃိ ဟံၣ်ခိၣ် 300 ဖျၢၣ်မ့ၣ်အူအီၣ်ကွံာ်ဝဲန့ၣ် မ့ၢ်ဒၣ်သုးကီၣ်ကးအကလံၤကျါဒီး သုးကဘီတဖၣ်ခးတၢ်အဃိ ဘၣ်အူအီၣ်ကွံာ်ဝဲအဂ့ၢ် တလၢကီၢ်စဲၣ်သီပၣ်တံၣ် တၢ်ဒုးလီၤပှီၢ်သုးမီၤစိရိၤ MNSP-AD ကရၢတကပၤပာ်ဖျါဝဲလီၤ. ဖဲလါမးရှး 24 သီနံၤ ကီၢ်ဘ့သဝီပၢၤကီၢ်သုးကလၢၤ MNSP-AD ဒီးသုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ဝံၤအလီၢ်ခံ ကီၢ်ဘ့သဝီပာ်ဃုာ် အကပိာ်ကပၤသဝီတဖၣ် သုးကီၣ်ကးခးနါစိၤလၢကျိဖးဒိၣ်အဂ့ၢ်တဲဝဲလီၤ. ထံဖိကီၢ်ဖိကမျၢၢ်တကပၤ ဟးထီၣ်က့ၤလီၤကဒိကနၣ်ဘၣ်သုးဂ့ၢ်ဝီတၢ်ပလီၢ်တဖၣ်ဝံၤ ကမၤစှၤလီၤမူးပှဲၤတၢ်သူၣ်ဖှံသးညီတဖၣ်အဂ့ၢ် NMSP-AD တဲဆီၣ်တခူထီၣ်ဃာ်ဝဲန့ၣ်လီၤ. R2K Radio 2 Karen. အမဲရကၤကီၢ်စၢဖှိၣ် ကီၢ်ဆၣ်ဘီလတံၢ်မီၢ်အပူၤ ကဘီတီပနံာ်နုာ်လီၤဘျၢၣ်ဘၣ်ဝဲတိၤအဃိ ဘၣ်ကၢ်ကွံာ်ဒီး သိလ့ၣ်လၢလီၤတဲာ်တခိၣ်ဒီး သိလ့ၣ်ပူၤပှၤအစိၣ်ခံစိၣ်ဘၣ်တၢ်ထံၣ်န့ၢ်ဝဲလီၤ. Francis Scott Key တိၤဖးဒိၣ်တချုးကၢ်ကွံာ် တိၤဖီခိၣ်ပှၤမၤတၢ်ဖိတဖၣ်ဘီကျဲန့ၣ်လီၤ. ပှၤမၤတၢ်ဖိအိၣ်ဝဲခဲလၢာ်ဃိးဂၤဝံၤ ခံဂၤတခီဘၣ်တၢ်မၤပူၤဖျဲးအီၤန့ၢ်ဝဲလီၤ. ဖဲလါမးရှး 27 သီနံၤ လၢဖံးကးသိလ့ၣ်ပူၤ ပှၤမၤတၢ်ဖိခံဂၤအစိၣ်ဘၣ်တၢ်မၤန့ၢ်ဝဲလီၤ. တၢ်လၢအိၣ်သ့လၢထံဖီလာ်တဖၣ် ဖဲတၢ်ဃုသ့ၣ်ညါအီၤခီဖျိလၢ တၢ်ကလုၢ်တၢ်ပီးတၢ်လီအကတီၢ် တိၤအထူၣ်ဖီလာ် တၢ်လီၤပှီၢ်အကျါ သိလ့ၣ်အဂၤအိၣ်ဒံးသ့ဝဲအဂ့ၢ် Maryland ကီၢ်စဲၣ်ပၢၤကီၢ်တကပၤတဲဃာ်ဝဲလီၤ. ပှၤ လၢကယူၤလၢထံလာ်ဒီးတၢ်ဟးဂူာ်ဟးဂီၤအကျါ ကလဲၤကွၢ်ဃုဝဲအဂီၢ် တၢ်ဘၣ်ယိၣ်အိၣ်ဝဲအဂ့ၢ် ကီၢ်စဲၣ်ပၢၤကီၢ်ဘၣ်မူဘၣ်ဒါတဖၣ်တဲဝဲလီၤ. တၢ်လံာ်ကဘီတီၤပနံာ်လၢ နုာ်လီၤဘျၢဘၣ်တိၢ်အံၤအပူၤ တၢ်ဖိတၢ်လံၤလၢအိၣ်ဒီးတၢ်လီၤဘၣ်ယိၣ်တဖၣ်ပာ်ဃုာ်ဝဲအဂ့ၢ် ဒီကလုာ်ဝံစိာ်တီဆှၢ ဘၣ်ထွဲတၢ်ဘံၣ်တၢ်ဘၢကရၢ NTSB တကပၤတဲဝဲလီၤ. ကဘီအဖီခိၣ် container 56 ခါလၢအတယၢၤအိၣ် တၢ် 760 ဘျဲၣ်အံၤ ထးအ့ၣ်ထီၣ်ဟးဂီၤသ့ တၢ်ဖိတၢ်လံၤလၢမ့ၣ်အူအီၣ်သ့ဒီး lithium ion battery တဖၣ်ပာ်ဃုာ်ဝဲအဂ့ၢ် NTSB ခိၣ်နၢ်ဒိၣ်ထီ Jennifer Homendy တဲဝဲလီၤ. Container တနီၤအိးထီၣ်အသးဝံၤ လီၤတဲာ်ဝဲဒၣ်လၢ ထံကျါတၢ်အုၣ်ကီၤတဖၣ် တၢ်ထံၣ်န့ၢ်ဝဲအဂ့ၢ်တဲဝဲလီၤ. စဲးလၢမၤနီၣ်မၤဃါ ကဘီတၢ်လဲၤထီၣ်က့ၤလီၤစ့ၢ်ကီး တၢ်ဒိးန့ၢ်ဃာ်ဝဲဝံၤ မၤတၢ်သမံသမိးတဖၣ်န့ၣ်လီၤ. အမဲရကၤကီၢ်စၢဖှိၣ်ပူၤ ထံကျဲတၢ်ကူၣ်လဲၤမၤကၤအဂီၢ် Baltimore ကဘီသန့လၢအရ့ဒိၣ်အံၤ ဘၣ်တၢ်ကးတံာ်ဃာ်အဃိ ဘၣ်ဒိဘၣ်ထံးဝဲတၢ်ဖံးတၢ်မၤတဖၣ်လီၤ. ပနံာ်ကဘီလၢအိၣ်ကးတံာ်အသးဒီး ဟးထီၣ်တသ့လၢၤဘၣ်တဖၣ်အိၣ်အသိး တၢ်လဲၤပာ်ထီၣ်ပာ်လီၤပနံာ်လၢကဘီသန့တသ့လၢၤဘၣ်အဃိ ပနံာ်တၢ်ယွၤလီၤတဖၣ် ပတုာ်ကွံာ်သးသ့ဝဲအဂ့ၢ် တၢ်ဟ့ၣ်ပလီၢ်တဖၣ်အိၣ်ဝဲလီၤ. ဘၣ်ဒိဘၣ်ထံးဝဲကဘီသန့ဒီး ဝံစိာ်တီဆှၢတၢ်ဖံးတၢ်မၤတဖၣ် ဒီးပှၤမၤတၢ်ဖိတဖၣ်အတၢ်ဖံးတၢ်မၤတဖၣ်န့ၣ်လီၤ.